Hello ဒီပုၢ်ဝဲၢ်သ့ၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးကိၢ်ကိၢ်လၢ်လၢ် လၢကဲထီၣ်ဝဲဒၣ်လၢအပူၤကွံာ်တနွံအပူၤလီၤ. လၢအမ့ၢ်ဝဲဒၣ်လါအီးကထိဘၢၣ် 16 သီ 2024 အပူၤ, ဒီးတၢ်မၤသးဝဲအံၤန့ၣ်နီၤ မ့ၢ်ဝဲဒၣ် ပှၤသးဝံၣ်တၢ်မံၤဟူသၣ်ဖျါ လၢအမံၤမ့ၢ်ဝဲဒၣ် Liam Payne, လၢတဘျီခါန့ၣ် အဝဲမ့ၢ်ဝဲဒၣ် One Direction အ member တဂၤဒၣ်ဝဲ. One Direction န့ၣ် မ့ၢ်ဝဲဒၣ် သးစၢ်ပိာ်ခွါနီၤ သးဝံၣ်တၢ် band နီၤ အ group ဝဲန့ၣ်, ဒီးအဝဲသ့ၣ်မံၤဟူသၣ်ဖျါဝဲဒၣ်ဒိၣ်နီၢ်မး, အဃိန့ၣ် အါတက့ၢ်ပှၤသ့ၣ်ညါဝဲဒၣ်အဝဲသ့ၣ် ဒီးပှၤအဲၣ်ဘၣ်ဝဲဒၣ်အဝဲသ့ၣ် လၢသူၣ်ဘီၣ်သးစၢ်အကျါ တုၤလၢပှၤလၢအသးနံၣ် 30 30 ဘျဲၣ်ထဲန့ၣ် သ့ၣ်ညါဝဲဒၣ်အဝဲသ့ၣ်မူနီၢ် ဒီးဒိကနၣ်ဘူးဝဲဒၣ်အဝဲသ့ၣ်တၢ်သးဝံၣ်နီၤ. ဒီးတၢ်မၤသးလၢတၢ်ကဲထီၣ်ဝဲဒၣ်ဒီး ပှၤသးဝံၣ်တၢ်မံၤဟူသၣ်ဖျါ Liam Payne ဝဲအံၤန့ၣ် ဖဲလၢအဝဲလဲၤဟးဝဲဒၣ်လၢ Buenos Aires လၢအမ့ၢ်ဝဲဒၣ် Argentina အဝ့ၢ်ခိၣ်ဒၣ်ဝဲဖဲန့ၣ်န့ၣ် အဝဲအိၣ်ဝဲဒၣ်လၢ hotel ဒီးတၢ်မၤသးန့ၣ်နီၤ တၢ်ကဲထီၣ်ဝဲဒၣ်လၢအဝဲလီၤတဲာ်သံဝဲဒၣ်လၢ hotel ဒၣ်ဝဲနီၤ. အဃိန့ၣ် တၢ်ဝဲအံၤန့ၣ် ကဲထီၣ်ဝဲဒၣ်ဒ်လဲၣ် တၢ်သံကွၢ်သ့ၣ်တဖၣ်န့ၣ်အိၣ်ဝဲဒၣ်. အဃိန့ၣ် ယကတဲပၠးဝဲဒၣ်သု အဝဲအဂ့ၢ်အကျိၤ စးထီၣ်လၢအအိၣ်ဖျဲၣ်လီၤနီၤ တုၤဝဲဒၣ်လၢတၢ်မၤသးဒီးအသံဝဲဒၣ်စ့အဂ့ၢ်အကျိၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်လၢနမ့ၢ်တသ့ၣ်ညါအီၤဒၣ်လဲာ်န့ၣ်နီၤ နမ့ၢ်ဒိကနၣ်ဝဲဒၣ်အဂ့ၢ်န့ၣ်နီၤ နကနၣ်ဝဲဒၣ်ကမုာ်သပှၢ်တၢၢ်လီၤ. ဒီးလိာ်သးကညီၤစ့ၢ်ကီးဝဲဒၣ်ဖးဒိၣ်ညါန့ၣ်လီၤနီၤ. အဝဲမ့ၢ်ဒၣ်ပှၤတဂၤလၢအသးဂ့ၤဝဲဒၣ်ဒိၣ်နီၢ်မးနီၤ. နသုနၢ်ဟူဘူးဝဲဒၣ်တၢ်ကတိၤဒိလၢစံးဝဲဒၣ် ပှၤလၢအသးဂ့ၤန့ၣ် ဘၣ်မနုၤဃိလၢအသံချ့လဲၣ်နီၤ. တၢ်သံကွၢ်ဝဲန့ၣ်. အဃိန့ၣ် နမ့ၢ်ကွၢ်ဒၣ် channel အဆိကတၢၢ်တဘျီန့ၣ် subscribe ပာ်ဝဲဒၣ်လၢယ YouTube channel, follow ပာ်ဝဲဒၣ် Facebook page နီၤ. လၢခံတဝဲန့ၣ် ယမ့ၢ်ပာ်ထီၣ်ဝဲဒၣ် videos ဒီးနကထံၣ်ဘၣ်ဝဲဒၣ်အဆိကတၢၢ်န့ၣ်လီၤ. Okay ဒီပုၢ်ဝဲၢ်သ့ၣ်တဖၣ်နီၤ, Liam Payne မ့ၢ်ဝဲဒၣ်မတၤလဲၣ်. ယၤဒၣ်လဲာ်န့ၣ် ယတသ့ၣ်ညါဝဲဒၣ်မူးမူးနီၢ်နီၢ်ထဲန့ၣ်ဘၣ်. ယဒိကနၣ်ကလီၤဝါတၢ်သးဝံၣ်အါမး ဘၣ်ဆၣ်ဒီး ယဒိကနၣ် One Direction နာ်က့ ယတ pay attention လၢအမံၤမ့ၢ်မတၤမတၤလဲၣ်ဒ်န့ၣ်ဘၣ်. အါတက့ၢ်ပှၤသ့ၣ်ညါအါဝဲဒၣ်လၢ Harry Styles ဒီး Zayn Malik လီၤ. ဘၣ်ဆၣ်ဒီး Liam Payne မ့ၢ်ဒၣ်ပှၤလၢအကးဒိၣ်ကတၢၢ်တဂၤလၢ One Direction နီၤ band နီၤ group ဝဲအံၤ ဟဲအိၣ်ထီၣ်ဝဲဒၣ်သးအဂ့ၢ်အကျိၤ တကးဒံးဘၣ်န့ၣ်နီၤ အဝဲမ့ၢ်ဒၣ်ပှၤတဂၤလၢအသူၣ်ဂ့ၤသးဝါဒိၣ်နီၢ်မး. တဘျီန့ၣ်နီၤ လၢ interview တဝဲန့ၣ် ပှၤသံကွၢ်ဝဲဒၣ်အီၤနီၤ, နအဲၣ်ဒိးပာ်လီၤတဲာ်ဝဲဒၣ်နတၢ်စံၣ်စိၤဒ်လဲၣ်နီၤ, နအဲၣ်ဒိးပာ်လီၤတဲာ်တ့ၢ်နတၢ်စံၣ်စိၤဒ်လဲၣ်, နအဲၣ်ဒိးကွဲးပာ်နတၢ်စံၣ်စိၤဒ်လဲၣ်န့ၣ် အဝဲတဲဒၣ်ယိယိဖိလီၤ. ယအဲၣ်ဒိးဝဲဒၣ်လၢပှၤကသ့ၣ်ညါယၤလၢယမ့ၢ်ဝဲဒၣ်နီၤ ပှၤလၢအသးဂ့ၤတဂၤနီၤ. I want people to know me and remember me as a nice guy. အဃိန့ၣ် အဝဲမံၤဟူသၣ်ဖျါ အိၣ်ဒီး talent တၢ်သ့တၢ်ဘၣ်, ဘၣ်ဆၣ်ဒီးတတဲဝဲဒၣ်လၢ ယအဲၣ်ဒိးလၢယမံၤဟူသၣ်ဖျါ ယအဲၣ်ဒိးလၢမၤတၢ်ဒ်အံၤဒ်ဘၣ်ဒ်သိး တၢ်သ့ၣ်တဖၣ်န့ၣ်ဘၣ်. အဝဲအတၢ်မ့ၢ်တၢ်ဒီးအဲၣ်ဒိးဝဲဒၣ်လၢပှၤသ့ၣ်ညါအီၤန့ၣ် ယိယိဖိလီၤ. A nice guy နီၤ, ပှၤလၢအသူၣ်ဂ့ၤသးဝါတဂၤနီၤ. Okay, Liam Payne န့ၣ် အိၣ်ဖျဲၣ်ထီၣ်ဝဲဒၣ်လၢ လါအီကူး 29 သီ 1993 ဒၣ်ဝဲန့ၣ်လီၤ. ဒီးအဝဲအိၣ်ဖျဲၣ်ထီၣ်ဝဲဒၣ်လၢတၢ်ဆါဟံၣ်လၢအမံၤမ့ၢ်ဒၣ် New Cross Hospital လၢအအိၣ်ဝဲဒၣ် Wolverhampton လၢ UK နီၤ, United Kingdom ဖဲန့ၣ်ဒၣ်ဝဲ. အမိၢ်အမံၤမ့ၢ်ဝဲဒၣ် Karen Payne နီၤ, မိၢ်လီၤသးကညီၤမးနီၤ. အပၢ်အမံၤမ့ၢ်ဒၣ် Nicola, sorry, အပၢ်အမံၤမ့ၢ်ဒၣ် Geoff Payne ဒီးအဝဲအိၣ်ဝဲဒၣ်ဒီး အနီၢ်ခံဂၤနီၤ, အဝဲကဲဝဲဒၣ်ပှၤပိာ်ခွါသဒါနီၤ. ဒီးအနီၢ်မုၣ်ခံဂၤအမံၤမ့ၢ်န့ၣ် မ့ၢ်ဝဲဒၣ် Nicola တဂၤ ဒီး Ruth တဂၤန့ၣ်လီၤ. အဃိန့ၣ်နီၤ Liam ဒၣ်ဝဲန့ၣ် အမိၢ်ပၢ်အဲၣ်ဝဲဒၣ်အီၤဒိၣ်နီၢ်မး, ဒီးအနီၢ်ခံဂၤအဲၣ်ဝဲဒၣ်အီၤဒိၣ်နီၢ်မး. ဆိကမိၣ်စၢ်ကွၢ်နီၤ, နဒ့ခွါဖိအိၣ်ဝဲဒၣ်တဂၤလီၤအဲၣ်လီၤကွံဒီးသးဝံၣ်တၢ်သ့တၢ်န့ၣ်န့ၣ်နီၤ, အနီၢ်သ့ၣ်အသးကခုဝဲဆံးအါလဲၣ်ဒီး အဟံၣ်ဖိဃီဖိခဲလၢာ်န့ၣ်နီၤ အဲၣ်ဘၣ်ဝဲဒၣ်, အဝဲဒိၣ်ထီၣ်ဝဲဒၣ်လၢဟံၣ်ဖိဃီဖိနီၤ လၢ middle class ဒ်န့ၣ်, ဒီးဟံၣ်ဖိဃီဖိလၢအလၢပှဲၤဝဲဒၣ်ဒီးတၢ်အဲၣ်တၢ်ကွံလီၤနီၤ. ဘၣ်ဆၣ်ဒီးတၢ်လၢပတသ့ၣ်ညါန့ၣ် Liam ဒၣ်ဝဲန့ၣ် အဝဲအိၣ်ဖျဲၣ်ဝဲဒၣ်န့ၣ် အလါတပှဲၤဘၣ်နီၤ, အိၣ်ဖျဲၣ်ဒၣ် premature နီၤ, အိၣ်ဖျဲၣ်ဆိဝဲဒၣ်ခံနွံ, ဒီးတၢ်စံးဝဲဒၣ်နီၤ စးထီၣ်လၢအဖိသၣ်လံၤန့ၣ် အဝဲဆိးက့ဆိးမးနီၤ, အဝဲဘၣ်လဲၤထီၣ်တၢ်ဆါဟံၣ်ခဲအံၤခဲအံၤ ဘၣ်လဲၤဒိပၠးကွၢ်သးခဲအံၤခဲအံၤလီၤနီၤ. ဒီးလၢအဝဲအသးနံၣ်အိၣ်ဝဲဒၣ် 4 နံၣ်ထဲန့ၣ်မးန့ၣ်နီၤ ကသံၣ်သရၣ်စံးကွၢ်ဒီးသ့ၣ်ညါဝဲဒၣ်လၢနီၤ အ kidney နီၤ, အဝဲန့ၣ် အသူၣ်တက့တဝဲန့ၣ်နီၤ တမၤတၢ်မူးမူးနီၢ်နီၢ်ဘၣ်နီၤ. အဃိသတးန့ၣ် အဝဲဘၣ်ဆဲးဝဲဒၣ်ကသံၣ်နီၤ 32 ဖျၢၣ်ညါ လၢတနံၤဃီအတီၢ်ပူၤနီၤ, 32 ဖျၢၣ်ညါနီၤ. ဘၣ်ဆၣ်ဒီးနီၤ အတၢ်အိၣ်ဆူၣ်ချ့တဝဲန့ၣ် ဂ့ၤထီၣ်ဝဲဒၣ်ကယီကယီ. Liam ဒၣ်ဝဲန့ၣ် အဝဲမ့ၢ်ဒၣ်ပှၤတဂၤလၢနီၤ အအဲၣ်ဝဲဒၣ်တၢ်လိာ်ခိၣ်လိာ်ကွဲနီၤ. အဃိန့ၣ် စးထီၣ်လၢအဝဲထီၣ်ကၠိန့ၣ်နီၤ အဝဲနုာ်လီၤဝဲဒၣ် sport လၢအကဲဝဲဒၣ် cross country runner နီၤ, တၢ်စံၣ်ဝဲဒၣ်လၢ အပ့ၣ်လၢအထီ အမံၤလၢ်လၢအထီမးနီၤ. ဒီးလၢအဝဲအသးနံၣ်အိၣ်ဝဲဒၣ်လၢအဝဲန့ၣ် 10 ဘျဲၣ်န့ၣ်နီၤ အဝဲနုာ်လီၤဘၣ်ဝဲဒၣ်လၢ top 3 နီၤ, နီၣ်ဂံၢ်သၢဂၤလၢပှၤလၢအဖျဲးကတၢၢ်လၢတၢ်ဃ့ၢ်ဝဲဒၣ်နီၤ လၢအမံထၢၣ် 1500 ဒီးဝဲန့ၣ်လီၤနီၤ. ဒီးတၢ်စံးဝဲဒၣ်နီၤ Lian ဒီးဝဲန့ၣ် လၢအဖိသၣ်ခါန့ၣ် အဝဲလဲၤထီၣ်ကၠိန့ၣ် ပှၤ bullies ဝဲဒၣ်အီၤက့နီၤ, ပှၤဂၤမၤနၢၤအီၣ်အီၣ်, ပှၤလၢအဒိၣ်န့ၢ်ဝဲဒၣ်အီၤန့ၣ် မၤနၢၤအီၤ ခီဖျိလၢအဝဲအိၣ်ဖျဲၣ်အလါတပှဲၤဘၣ်ဒီး နသ့ၣ်လၢအဖိသၣ်ခါန့ၣ်နီၤ အဆံမ့ၢ်နီၤ အလီၤနံၤနီၤ ကဆံဒိၣ်န့ၢ်ဒံးပှၤဂၤစဲးနီၤ, ဘျီလဲၤထီၣ်ကၠိန့ၣ်နီၤ သကိးမၤနၢၤအီၣ်အီၤဒီးမၤဒၢၣ်ဝဲဒၣ်အီၤနီၤ. အဃိန့ၣ်နီၤ ဖဲလၢအဝဲအိၣ်ဝဲဒၣ် 12 နံၣ်န့ၣ်နီၤ အဝဲမၤလိစ့ၢ်ကီးဒၣ် boxing နီၤ, ပှၤမဲာ်တၢ်မ့ၢ်နီၤ စ့ကမဲာ်နီၤ ပှၤထိတၢ်စ့ၢ်ကီးဝဲဒၣ်နီၤ. ဒီးတကးဒံးဘၣ်န့ၣ်နီၤ အဝဲအဲၣ်ဝဲဒၣ် performing နီၤ, အဝဲအဲၣ်ဒ်သိးသးဝံၣ်တၢ်ဘျီန့ၣ် သယိစီၣ်ယါန့ၣ်မ့ၢ်နီၤ အဝဲစဲးဝဲဒၣ်ဒိၣ်မးနီၤ. ဒီး Lian ဝဲအံၤန့ၣ်နီၤ အတၢ်အိၣ်မူဆီတလဲသးန့ၣ် ကဲထီၣ်ဝဲဒၣ် ဖဲလၢအဝဲလဲၤနုာ်လီၤဝဲဒၣ် audition လၢအဝဲန့ၣ် X Factor နီၤ. ဒီးနမ့ၢ်ကွၢ်ဝဲဒၣ် X Factor န့ၣ် ဒ်သိး UK talent show မ့ၢ်နီၤ, ပှၤလဲၤပျးထီၣ်ဝဲဒၣ်ပှၤတၢ်သ့တၢ်လၤအ show တခါန့ၣ်ယါနီၤ, တနီၤလဲၤသးဝံၣ်တၢ် တနီၤလဲၤဂဲၤကလံၣ်အတၢ်တခါန့ၣ်မ့ၢ်နီၤ, ကိးဝဲဒၣ်လၢ X Factor နီၤ. ဒီးလၢ 2008 ဖဲန့ၣ်တဝဲန့ၣ်နီၤ အဝဲသးနံၣ်အိၣ်ဝဲဒၣ် 14 နံၣ်ဖဲန့ၣ် အဝဲလဲၤနုာ်လီၤဝဲဒၣ် audition နီၤ လၢ X Factor တဝဲနီၤ. ဒီးအဝဲသးဝံၣ်ဝဲဒၣ် တၢ်သးဝံၣ်လၢဘၣ်တၢ်သ့ၣ်ညါဝဲဒၣ်မ့ၢ်နီၤ လၢအမ့ၢ်ဝဲဒၣ် Fly Me to the Moon နီၤ. တၢ်သးဝံၣ်ဝဲန့ၣ်ယါ နမ့ၢ်သးဝံၣ်န့ၣ် နထုးနကလုၢ်သ့နီၤ, နကၢၢ်ဝဲဒၣ် နကလုၢ်ဘၣ်ဂၢၢ်ဝဲဒၣ်နီၤ. တၢ်သးဝံၣ်ဝဲန့ၣ် တၢ်သးဝံၣ်လၢအဝဲန့ၣ် လၢပျၢၤနာ်က့သ့ၣ် တၢ်သးဝံၣ်ဝဲန့ၣ် လၢပျၢၤစံးတၢ်န့ၣ် လၢအပူၤကွံာ်အနံၣ် 50, 60 နီၤ, ဘၣ်ဆၣ်ဒီးတၢ်သးဝံၣ်ဝဲန့ၣ်နီၤ တုၤလၢခဲအံၤန့ၣ်နီၤ မ့ၢ်တၢ်သးဝံၣ်တခါလၢအတယိာ်နီတဘျီဘၣ်နီၤ, အဝဲသးဝံၣ်ဝဲဒၣ်တၢ်သးဝံၣ်တဆၢန့ၣ် ဘၣ်ဆၣ်ဒီး judge တစဲးကဲဆိဝဲဒၣ်အဝဲအကလုၢ်ဘၣ်နီၤ, အကလုၢ်မုာ်နာ်က့ ဒ်သိးအကလုၢ်တဝဲန့ၣ်နီၤ တဂၢၢ်ဒံးထဲန့ၣ်ဘၣ်နီၤ. အဃိန့ၣ် judge တဲဝဲဒၣ် ဟဲက့ၤကဒါက့ၤဝဲဒၣ်နီၤ ဆူမဲာ်ညါ 2 နံၣ်, ဒီး Liam န့ၣ် အဝဲတမ့ၢ်ဒၣ်ပှၤတဂၤလၢအဟ့ၣ်တၢ်ဃၣ်ဘၣ်နီၤ, he's not the kind of person that give it up, right နီၤ, အဝဲတမ့ၢ်ပှၤလၢအဟ့ၣ်တၢ်ဃၣ်ဘၣ်နီၤ, အဝဲကျဲးစၢးဝဲဒၣ်အဃိန့ၣ် လၢတၢ် 2 နံၣ်တီၢ်ပူၤန့ၣ် အဝဲက့ၤကျဲးစၢးနီၤ ကၠီလိာ်ဝဲဒၣ်အသးတၢ်သးဝံၣ်နီၤ practice ဝဲဒၣ်နီၤ, ဒီးလၢ 2010 ဖဲန့ၣ်ဒၣ်ဝဲန့ၣ်နီၤ အဝဲလဲၤသးဝံၣ်ကဒီးဝဲဒၣ်အသီတဘျီ audition ကဒီးဝဲဒၣ်လၢ X Factor ဖဲန့ၣ်နီၤ, ဒီးအဝဲသးဝံၣ်ဝဲဒၣ်တၢ်သးဝံၣ်လၢ Cry Me a River နီၤ, တၢ်သးဝံၣ်ဆၢနာ်က့သ့ၣ်န့ၣ်နီၤ နထုးအကလုၢ်ဒီးအထီအလီၢ်ဒီး အဝဲန့ၣ် နကလုၢ်န့ၣ် ကဘၣ်ဂၢၢ်ဒီးကဘၣ်န့ၢ်ဝဲဒၣ် နဖီၣ်နကလုၢ်ကဘၣ်န့ၢ်ဝဲဒၣ်ခဲလၢာ်မ့ၢ်နီၤ, ဒီးလၢအဝဲလဲၤသးဝံၣ်ဝဲဒၣ်တၢ်ဖဲအံၤန့ၣ်နီၤ judge တဝဲန့ၣ် စဲးဝဲဒၣ်အီၤနီၤ, ဘၣ်ဆၣ်ဒီးနီၤ ဆိကမိၣ်ဝဲဒၣ်နီၤ မ့ၢ်ပှၤတဂၤဝဲအံၤန့ၣ်နီၤ ဒ်သိးဆၢထၢၣ်ဝဲဒၣ် solo တဂၤလၢအမံၤကဒိၣ်ထီၣ်အဂီၢ်ကန့ၢ်ဧါနီၤ, အဃိန့ၣ်နီၤ အဝဲနုာ်လီၤဝဲဒၣ်လၢပှၤ top အကျါနီၤ, ဖဲန့ၣ်န့ၣ် judge ဒၣ်ဝဲနီၤ လၢအမံၤမ့ၢ်ဒၣ်လၢ Nicole တဂၤတဝဲန့ၣ်နီၤ အဝဲပှၤလၢအဟဲသးဝံၣ်ဒၣ် X Factor အကျါန့ၣ်နီၤ အသးစၢ်ဒ်သိးဝဲဒၣ် Liam ဒၣ်ဝဲန့ၣ် အိၣ်ဝဲဒၣ်တဘျုးဂၤ, ဖဲန့ၣ်န့ၣ်နီၤ အဝဲဃုထၢဝဲဒၣ်ပှၤသ့ၣ်တဖၣ်န့ၣ်နီၤ ဘျီပာ်ဖှိၣ်ဝဲဒၣ်အီၤနီၤ, ဒီးပှၤလၢအဃုထၢဝဲန့ၣ် အဝဲန့ၣ် Liam နီၤ, Liam Payne မ့ၢ်ဝံၤန့ၣ် Zayn Malik နီၤ, Harry Styles, Niall Horan, Louis Tomlinson နီၤ, ဒီးအဝဲန့ၣ်ပှၤလွံၢ်ဂၤဝဲအံၤနီၤ, မ့ၢ်ဧါနီၤ, ယဲၢ်ဂၤနီၤ, ပှၤယဲၢ်ဂၤဝဲအံၤန့ၣ်နီၤ ကဲထီၣ်ဝဲဒၣ် One Direction နီၤ, One Direction လၢအကဲဝဲဒၣ် ပိာ်ခွါယဲၢ်ဂၤသးဝံၣ်တၢ် group နီၤ, ဒီးမ့ၢ်ဝဲဒၣ်အ boy band နီၤ, ဒီးပှၤယဲၢ်ဂၤဝဲအံၤန့ၣ်နီၤ လီၤအဲၣ်လီၤကွံနီၤ, အသးနံၣ်အီၤဒ်န့ၣ်နီၤ 14 နံၣ် 15 နံၣ်ဖိကန့ၣ်မ့ၢ်ဧါနီၤ, ဒိးတၢ်န့ၣ်လီၤအဲၣ်လီၤကွံ ဒီးအိၣ်ဒီးတၢ်သ့တၢ်လၤကိးဂၤဒဲး, ဘၣ်ဆၣ်ဒီးလၢအကျါန့ၣ် Liam န့ၣ် အကလုၢ်န့ၣ်နီၤ မုာ်ကတၢၢ်လီၤ, အဝဲန့ၣ်နီၤ ဆှၢဝဲဒၣ် lead ဝဲဒၣ် group န့ၣ်မ့ၢ်နီၤ, အဝဲအကလုၢ်မုာ်ကတၢၢ်လီၤ, ဖဲန့ၣ်န့ၣ်နီၤ အဝဲသ့ၣ်စးထီၣ် popular ဝဲဒၣ် တဘျီဃီနီၤ လၢ UK ဖဲန့ၣ်ဒၣ်ဝဲနီၤ, ဝံၤန့ၣ်ပိာ်ထွဲထီၣ်ခံလၢ US နီၤ, အမဲရကၤဖဲန့ၣ် အီ One Direction ဒ်ပှၤတသ့ၣ်ညါတအိၣ်ဘၣ်, Australia နီၤ, Canada, Sweden, Norway နီၤ, လၢ Asia ထံကီၢ်သ့ၣ်နာ်က့သ့ၣ်နီၤ ပှၤလၢစဲးဝဲဒၣ် One Direction သ့ၣ်န့ၣ် အိၣ်ဝဲဒၣ်ဒီဒူၣ်နီၤ, ဒီးလၢ 2012 ဖဲန့ၣ်န့ၣ်နီၤ အဝဲသ့ၣ်လဲၤဝဲဒၣ် tour နီၤ, ဒ်သိးလဲၤသးဝံၣ်ဝဲဒၣ် stage show ဖးဒိၣ် concert ဖးဒိၣ်နီၤ, လၢ Australia ဒၣ်ဝဲနီၤ, လၢအကိးဝဲဒၣ်လၢ Up All Night နီၤ, ဒီးထုးထီၣ်စ့ၢ်ကီးဝဲဒၣ် One Direction လၢအလံာ်လၢအမ့ၢ်ဒၣ် Dare to Dream နီၤ, ဒီး One Direction ဝဲန့ၣ်နီၤ သးဝံၣ်တၢ်န့ၣ် မံၤဟူသၣ်ဖျါဝဲဒၣ်နီၤ, စးထီၣ်လၢ 2012 နီၤ, တုၤဝဲဒၣ်လၢ 2016 ဖဲန့ၣ်အီၤဒ်န့ၣ်နီၤ, အဝဲသ့ၣ်ပှၤလၢအအိၣ်ဝဲဒၣ်လၢ band နီၤ group သ့ၣ်တဖၣ်န့ၣ် အဲၣ်ဒိးသးဝံၣ်လီၤဆီတၢ်မ့ၢ်နီၤ, အဃိသတးန့ၣ် ဖဲန့ၣ်တဝဲန့ၣ် group ဝဲအံၤန့ၣ်နီၤ ဘၣ်တၢ်မၤလီၤဖးကွံာ်ဝဲဒၣ်အီၤ, ဖဲလၢ One Direction တဝဲန့ၣ် လီၤဖးဝဲဒၣ်ဆၢကတီၢ်န့ၣ်နီၤ Liam Payne တဝဲန့ၣ် အသူၣ်ဘၣ်ဒိသးဘၣ်ဒိဝဲဒၣ်ဖးဒိၣ်ညါ ခီဖျိလၢနီၤ အဝဲစးထီၣ်နုာ်လီၤဝဲဒၣ်လၢအဝဲန့ၣ် music industry လၢတၢ်သူၣ်ဝံသးဆၢန့ၣ်နီၤ One Direction န့ၣ်နီၤ ကဲဝဲဒၣ်ဒ်သိးအတၢ်အခီၣ်ထံးခီၣ်ဘိလၢအဝဲအဂီၢ်နီၤ ဒီးပှၤလၢအသးဝံၣ်သကိးဝဲဒၣ်တၢ်သ့ၣ်တဖၣ်န့ၣ်နီၤ အဝဲရ့လိာ်သးဒီးအဝဲန့ၣ်လီၤဂာ်ဝဲဒၣ် ဒ်သိးကဲဝဲဒၣ်အဒီပုၢ်ဝဲၢ်ခွါဒ်န့ၣ်သ့ၣ်တဖၣ်နီၤ ဒီးအဝဲအဲၣ်ဝဲဒၣ် One Direction group ဝဲန့ၣ်ဒိၣ်နီၢ်မးနီၤ. အဃိန့ၣ်လၢ group ဝဲအံၤန့ၣ် လီၤဖးဘျီ နၤလဲၤလၢကျဲ ယၤလဲၤလၢကျဲ ကန့ၣ်နီၤ ဘၣ်ဒိဝဲဒၣ် Liam အသူၣ်အသးဒိၣ်နီၢ်မးနီၤ. တကးဒံးဘၣ်န့ၣ်နီၤ လီၤဂာ်လၢအဝဲန့ၣ်ပှၤလၢအကဲဝဲဒၣ်ဒ်သိး producer သ့ၣ်တဖၣ်န့ၣ် ဃုထၢဝဲဒၣ် Zayn Malik ဒီး Harry Styles တဝဲနီၤ လၢကကဲဝဲဒၣ်လၢအဝဲန့ၣ် One Direction တချုးလီၤဖးဒံးခါမ့ၢ်နီၤ ကကဲဒၣ်ဒ်သိး One Direction အ lead ကန့ၣ်မ့ၢ်နီၤ အပှၤဆှၢတၢ်သးဝံၣ်အခိၣ်ကန့ၣ် ဘၣ်ဆၣ်ဒီးနမ့ၢ်ကွၢ်လၢအနီၢ်ကီၢ် Liam တဝဲန့ၣ် အကလုၢ်မုာ်ဒိၣ်န့ၢ်ဒံးဝဲဒၣ် ပှၤဂၤသ့ၣ်တဖၣ်နီၤ လီၤဂာ်လၢပှၤ sacrifice ဝဲဒၣ်အီၤ ဒ်လဲၣ်ဂ့ၤသ့ၣ်န့ၣ်နီၤ Liam တဝဲန့ၣ်နီၤ အဝဲမ့ၢ်ပှၤတဂၤလၢအသူၣ်ဂ့ၤသးဝါလီၤနီၤ ဒီးအမ့ၢ်ဝဲဒၣ်ပှၤသးဝံၣ်တၢ်အဲၣ်တၢ်သူၣ်ဝံၣ်သးဆၢဒီး perform တဂၤ ဘၣ်ဆၣ်ဒီး တမ့ၢ်ဝဲဒၣ်ပှၤတဂၤလၢအ greedy နီၤ လၢအသူၣ်လီၤသးကွံတၢ်ကန့ၣ်ဘၣ်နီၤ. ဒီးလၢခံတဝဲန့ၣ်နီၤ အဝဲတဝဲအကစၢ်ထုးထီၣ်ဝဲဒၣ်တၢ်သးဝံၣ် solo က့နီၤ ဒီးအတၢ်သးဝံၣ်လၢ solo သ့ၣ်တဖၣ်န့ၣ် မံၤဟူသၣ်ဖျါစ့ၢ်ကီးလီၤနီၤ. ဒီးအတၢ်သးဝံၣ် solo လၢအစးထီၣ်ထုးထီၣ်ဝဲဒၣ်လၢ 2016 October ဖဲန့ၣ်တဝဲနီၤ 2016 October နီၤ အသံဝဲဒၣ်လၢ 2016 October စ့ၢ်ကီးလီၤနီၤ. ယတဲအခဲအံၤမးန့ၣ်နီၤ အဝဲန့ၣ်လီၤဂာ်လၢ click လၢယခိၣ်နူာ်ပူၤနီၤ လီၤကမၢကမၣ်မ့ၢ်နီၤ သက်ဆိုင်လို့သးမ့ၢ်နီၤ အဝဲထုးထီၣ်ဝဲဒၣ်အတၢ်သးဝံၣ် solo ဖဲန့ၣ်နီၤ အတၢ်သးဝံၣ်သ့ၣ်တဖၣ်န့ၣ်နီၤ ထီၣ်ဘးဝဲဒၣ်လၢ 100 Billboard လၢကီၢ်အမဲရကၤနီၤ စံးတၢ်န့ၣ် တၢ်သးဝံၣ်လၢပှၤကနၣ်အါကတၢၢ် ပှၤ download အါကတၢၢ် အယုၢ် 100 အကျါန့ၣ် အဝဲတၢ်သးဝံၣ်ပၣ်ဃုာ်ဝဲဒၣ်နီၤ လၢ release ဝဲဒၣ်န့ၣ် ဒီးလၢ UK ဝဲန့ၣ်စ့ၢ်ကီးန့ၣ် လၢ single chart နီၤ အဝဲန့ၣ် UK တၢ်သးဝံၣ်လၢအမံၤဟူသၣ်ဖျါကတၢၢ်အကျါန့ၣ် အဝဲထီၣ်ဘးဃုာ်စ့ၢ်ကီးဝဲဒၣ် ဒီးလၢ Australia သ့ၣ်မ့ၢ်ဂ့ၤနီၤ အဝဲတၢ်သးဝံၣ်လၢမံၤဟူသၣ်ဖျါလၢပှၤသ့ၣ်ညါအါန့ၣ်နီၤ Bedroom Floor, Get Low နီၤ ဒီးလၢ 2018 ဖဲန့ၣ်န့ၣ်နီၤ အဝဲသးဝံၣ်တွဲတၢ်လၢ ပှၤသးဝံၣ်တၢ်မံၤဟူသၣ်ဖျါ Rita Ora နီၤ တၢ်သးဝံၣ်ခိၣ်တီလၢ For You နီၤ ဒီးလၢ September 2019 ဖဲန့ၣ်န့ၣ်နီၤ အဝဲထုးထီၣ်စ့ၢ်ကီးဒၣ်တၢ်သးဝံၣ်အသီတဆၢလၢအမ့ၢ်ဒၣ် Stuck It Up နီၤ ဒီးလၢလါ October 25 နီၤ အဝဲန့ၣ် 2018 ဖဲန့ၣ်န့ၣ်နီၤ အဝဲ release စ့ၢ်ကီးဒၣ်တၢ်သးဝံၣ်နီၤ All I Want for Christmas ဒီးလၢလါမၤရှး 1 သီ 2024 အပူၤန့ၣ် အဝဲ release စ့ၢ်ကီးဝဲဒၣ် အတၢ်သးဝံၣ်နီၤ တဆၢလၢအမံၤမ့ၢ်ဒၣ် Teardrops နီၤ မဲာ်ထံဖိလၢအလီၤဆူဧါနီၤ Teardrops န့ၣ်လီၤနီၤ. ဒီးအဝဲ အတၢ်လဲၤခီဖျိန့ၣ် အိၣ်ဝဲဒၣ်ဒီဒူၣ်နီၤ လၢတၢ်သူၣ်ဝံၣ်သးဆၢတပၤနီၤ အတၢ်လဲၤထီၣ်လဲၤထီမ့ၢ်နီၤ ယအဲၣ်ဒိးစံးအ success နီၤ အိၣ်ဝဲဒၣ်ဒီဒူၣ်ညါနီၤ. ဘၣ်ဆၣ်ဒီးနီၤ အတၢ်တူၢ်ဘၣ်အိၣ်စ့ၢ်ကီးဝဲဒၣ်လီၤနီၤ. ဘၣ်မနုၤဃိလဲၣ်လၢ music industry နီၤ ပှၤလၢမံၤဟူသၣ်ဖျါန့ၣ် အတူၢ်ဘၣ်တၢ်အါဒိၣ်မးလီၤနီၤ. ပတထံၣ်ပတသ့ၣ်ညါဘၣ် အါစုအါဘျီန့ၣ် ပဆိကမိၣ်လီၤလၢ ပှၤမံၤဟူသၣ်ဖျါ ပှၤစ့အိၣ်ဝဲန့ၣ် တၢ်ခဲလၢာ်လၢပှဲၤလီၤ no နီၤ. ပှၤသ့ၣ်တဖၣ်အံၤန့ၣ်နီၤ ထီဘိန့ၣ်လၢအသးဖျၢၣ်ပူၤန့ၣ်နီၤ တၢ်လီၤဟိအိၣ်ဝဲဒၣ်တခါလၢ တၢ်မၤပှဲၤဝဲဒၣ်တသ့ဘၣ်န့ၣ် အိၣ်ဝဲဒၣ် ဒီးအတၢ်တူၢ်ဘၣ်အိၣ်စ့ၢ်ကီးဝဲဒၣ် ဒီးအဝဲသ့ၣ်တအိၣ်မူဘၣ်ဝဲဒၣ်လိၣ်လိၣ်လၢ်လၢ်ဘၣ် အလဲၤဖဲလဲၣ်က့ၤဖဲလဲၣ်န့ၣ် ထီဘိန့ၣ် ပှၤဟးလူၤကွၢ်အဝဲသ့ၣ် ပှၤဟးဒိ video ပှၤဟးဒိ camera ပှၤဟးဒိတၢ်ဂီၤနီၤ ဒီးပှၤတဲဝဲဒၣ်အဂ့ၢ်နီၤ ပှၤတဲဆါအီၣ်အိၣ်ဒီဒူၣ်နီၤ ပှၤတဲဂ့ၢ်အီၤအိၣ် ပှၤတဲဆါအီၣ်အိၣ်နီၤ ဒ်န့ၣ်လီၤ မ့ၢ်ဧါနီၤ. ဘၣ်ဆၣ်ဒီးလၢ ဘၣ်ဃးလၢ အဝဲန့ၣ်သးတၢ်အဲၣ်တပၤမ့ၢ် အဝဲစ့ၢ်ကီးန့ၣ်နီၤ အဝဲမ့ၢ်စ့ၢ်ကီးပှၤတဂၤလၢ အမၤန့ၢ်ဝဲဒၣ်နီၤ မုၣ်ကနီၤဒိၣ်တၢ်ဂ့ၤတဘျုးဂၤက့နီၤ အဝဲ handsome က့မ့ၢ်နီၤ. ဒီးနမ့ၢ်အဝဲပာ်တီဝဲဒၣ်ပိာ်မုၣ်သ့ၣ်တဖၣ်န့ၣ်နီၤ ပိာ်မုၣ်သ့ၣ်တဖၣ်လၢဒ်သိး successful လဲၣ်လဲၣ်လီၤနီၤ လၢ 2010 2012 န့ၣ် အဝဲပာ်တီဝဲဒၣ် X Factor dancer Daniel Peltzer 2013 ဒီး 2015 န့ၣ်နီၤ အဝဲပာ်တီဝဲဒၣ် အတဲတီလၢအဝဲန့ၣ် အကဲဝဲဒၣ်အသကိးလၢအဖိသၣ်ခါနီၤ လၢအမံၤမ့ၢ်ဒၣ် Sophia Smith ဒီးလီၤဖးဒၣ် ဒီးလၢ 2016 ဒီး တုၤလၢ 2018 ဖဲန့ၣ်န့ၣ် အဝဲပာ်တီဝဲဒၣ် X Factor နီၤ talent show အ judge အစံၣ်ညီၣ်ကွီၢ်တဂၤလၢအမံၤမ့ၢ်ဒၣ် Shell နီၤ ဒီး စံၣ်ညီၣ်ကွီၢ်တဂၤအံၤန့ၣ် ဖဲလၢ Liam အိၣ် 14 နံၣ်ခါ အဝဲလဲၤထီၣ်သးအံၤခါန့ၣ်နီၤ အဘံၣ်ဆံးပၠးန့ၢ်ဝဲဒၣ်မဲာ်ချံတပၤနီၤ တသ့ၣ်ညါဝဲဒၣ်လၢအတၢ်ကကဲထီၣ်အတဲတီဘၣ် ကဲထီၣ်အတဲတီတကးဒံးဘၣ်န့ၣ် ကဲထီၣ်စ့ၢ်ကီးဝဲဒၣ်အ baby mama နီၤ စံးတၢ်န့ၣ်နီၤ အဝဲ အဖိအိၣ်ဝဲဒၣ်ဒီး judge နီၤ အဝဲန့ၣ် X Factor judge ဝဲအံၤနီၤ လၢအမံၤမ့ၢ်ဒၣ် Shell နီၤ ဒီးအဝဲန့ၣ်လါမၤရှး 22 သီ 2017 ဖဲန့ၣ်န့ၣ်နီၤ အဝဲအဖိခွါ ကိးဝဲဒၣ်အမံၤလၢတၢ်သူဖိနီၤ Bear ဝဲအံၤန့ၣ် အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ် Liam န့ၣ် အကဲစ့ၢ်ကီးဝဲဒၣ်ပၢ်တဂၤ ဘၣ်ဆၣ်ဒီးပိာ်မုၣ်လၢအပာ်အဲၣ်တီဝဲဒၣ်သ့ၣ်တဖၣ်န့ၣ်နီၤ အဝဲတဖျီအသးဘၣ်မ့ၢ်နီၤ ကဲဒၣ်ဒ်သိး partner girlfriend အကါန့ၣ်ဘၣ်န့ၣ်နီၤ လီၤဖးဝဲဒၣ်နီၤ. ဒီးဒီပုၢ်ဝဲၢ်န့ၣ်မ့ၢ်ကွၢ်ဒၣ်အါတက့ၢ် celebrity သ့ၣ်တဖၣ်န့ၣ်နီၤ အဝဲသ့ၣ်အ relationship န့ၣ် တကျၢၤဘၣ်နီၤ. ဘၣ်မနုၤဃိလဲၣ်နီၤ နကဲပှၤမံၤဒိၣ်တဂၤထီဘိန့ၣ် နဘၣ်ဟးထီၣ်က့ၤလီၤ နဘၣ်လဲၤသးဝံၣ်ဒၣ်မး အတၢ်မၤန့ၣ်အါဒိၣ်ဒံးဝဲဒၣ်နီၤ ပှၤလၢပတီၢ်မုၢ်တဂၤဒ်အံၤနီၤ. ဒီးအတၢ်ပာ်ဃုာ်ဝဲဒၣ်အါမးလၢအဝဲသ့ၣ်တၢ်အိၣ်မူနီၤ အဃိန့ၣ် အါတက့ၢ်န့ၣ်နီၤ အ relationship သ့ၣ်တဖၣ်န့ၣ် တကျၢၤဝဲဒၣ်ဘၣ်နီၤ. ဒီးတၢ်စံးဝဲဒၣ်နီၤ လၢ 2019 ဖဲန့ၣ်န့ၣ် အဝဲပာ်အဲၣ်တီစ့ၢ်ကီးဝဲဒၣ် model မံၤဟူသၣ်ဖျါလၢအမ့ၢ်ဒၣ် Naomi Campbell ဒီးလၢ 2022 နီၤ တုၤဝဲဒၣ်လၢအဝဲန့ၣ် 2024 ဖဲန့ၣ်န့ၣ်နီၤ အဝဲပာ်အဲၣ်တီဝဲဒၣ် influencer နီၤ တုၤလၢအသံစုမ့ၢ်နီၤ လၢအမံၤမ့ၢ်ဒၣ် Kate Cassidy န့ၣ်လီၤ. ဒီးတချုးဒံးလၢ 2022 န့ၣ် အဝဲပာ်အဲၣ်တီဒၣ်ပိာ်မုၣ်တဂၤနီၤ မ့မ့ၢ်ဒီးပိာ်မုၣ်တဂၤန့ၣ်နီၤ အဝဲဘၣ်ကွၢ်ဆၢၣ်မဲာ်ဒၣ်တၢ်အါမးနီၤ ဖဲန့ၣ်ဆၢကတီၢ်န့ၣ် ကဲလၢအဝဲသူတၢ်မူၤတၢ်ဘှီးဘၣ်န့ၣ်နီၤ အသးဒၣ်ဝဲန့ၣ် တဂၢၢ်တကျၢၤဘၣ်မ့ၢ်နီၤ အဃိသတးန့ၣ် လၢအတၢ်ရ့လိာ်ဝဲန့ၣ်ယါနီၤ တဘၣ်လီၢ်ဘၣ်စးဘၣ်နီၤ အဲၣ်လိာ်သးလီၤဖး လီၤဖးဝဲန့ၣ်က့ အဲၣ်လိာ်သး ကဲဝဲဒၣ်ခံဘျီသၢဘျီဝံၤ တုၤလၢအလီၤဖးလိာ်သးနီၤ သပှၢ်တၢၢ်မ့ၢ်နီၤ ဒီးအတၢ်တီၢ်မုၣ်တဂၤလၢအပာ်အဲၣ်တီဝဲဒၣ် လၢတချုးဒံးလၢအပာ်အဲၣ်တီဝဲဒၣ်တဂၤညါအံၤနီၤ လၢအမံၤမ့ၢ်ဒၣ် Kate Cassidy ဒံးဘၣ်န့ၣ်နီၤ တၢ်တီၢ်မုၣ်တဂၤန့ၣ် အတဲဝဲဒၣ်အဝဲအဂ့ၢ်လၢ TV show သ့ၣ်မတၤသ့ၣ်နီၤ တဲဒၣ်လၢ Liam ဒၣ်ဝဲန့ၣ်နီၤ ဖဲလၢအလီၤဖးဒီးအခါန့ၣ် အကိးညါ phone န့ၣ်နီၤ ဒီနံၤဒီနၤနီၤ ကိးအမိၢ် phone ဧါနီၤ ကိးအဒီပုၢ်ဝဲၢ် phone ဧါကန့ၣ်နီၤ ဘျီဒ်န့ၣ် ကဲဒ်သိးပှၤတဂၤလၢအသူၣ်တဂၢၢ်သးတကျၢၤဘၣ်န့ၣ်န့ၣ် မၤတံာ်တာ်အီၤကန့ၣ်အဖိစၢ်မ့ၢ်နီၤ ဒီးတဲဒၣ်လၢတၢ်အီတၢ်မူၤတၢ်ဘှီးသ့ၣ်မတၤသ့ၣ်မ့ၢ်နီၤ အဃိန့ၣ်နီၤ မ့ၢ် Liam ဒၣ်ဝဲန့ၣ်နီၤ မ့ၢ်ပှၤတဂၤလၢ အစွဲဝဲဒၣ်တၢ်မူၤတၢ်ဘှီးနီၤ အီသံးနီၤ အီတၢ်မူၤတၢ်ဘှီးနီၤ ဒီးအကျဲးစၢးဝဲဒၣ်နီၤ လၢကပတုာ်ဝဲဒၣ်တၢ်မူၤတၢ်ဘှီး ဒီးအဝဲလဲၤကူစါယါဘျါသး လဲၤဝဲဒၣ်လၢ rehab နီၤ လၢအမဲရကၤပူၤဝဲအံၤန့ၣ် တဘျုးဘျီညါနီၤ ဘၣ်ဆၣ်ဒီး အတၢ်တူၢ်ဘၣ်န့ၣ်အိၣ်ဝဲဒၣ်အါမးမ့ၢ်နီၤ အတၢ်တူၢ်ဘၣ်န့ၣ်အိၣ်ဝဲဒၣ်အါမး ပတသ့ၣ်ညါခဲလၢာ်ဘၣ် ဘၣ်ဆၣ်ဒီးပသ့ၣ်ညါဒၣ်လၢ အတၢ်တူၢ်ဘၣ်န့ၣ်အိၣ်ဝဲဒၣ်အါမးနီၤ လၢတၢ်န့ၣ်အဃိန့ၣ်နီၤ အါစုအဘျီန့ၣ် အဝဲလီၤဘၣ်ကဒါက့ၤဝဲဒၣ်လၢတၢ်မူၤတၢ်ဘှီးအထၢပူၤဒၣ်ဝဲ ဒီးလၢအတၢ်သံတဘျီညါအံၤစ့ၢ်ကီးန့ၣ် ဘၣ်ထွဲဒၣ်တၢ်မူၤတၢ်ဘှီးနီၤ အဃိန့ၣ် ယအဲၣ်ဒိးတဲပျးဝဲဒၣ်သုနီၤ အဃိန့ၣ် စးထီၣ်လၢလါအီးကထိဘၢၣ် 2022 တုၤဝဲဒၣ်လၢ မုၢ်တနံၤလၢအဝဲသးသမူဟးထီၣ်န့ၣ်နီၤ အဝဲပာ်အဲၣ်တီဝဲဒၣ် influencer မ့ၢ်နီၤ ပှၤလၢအမံၤဟူသၣ်ဖျါလၢ social media ကန့ၣ်မ့ၢ်နီၤ လၢအမံၤဝဲဒၣ် Kate Cassidy ဒၣ်ဝဲနီၤ ဒီး Kate Cassidy ဒၣ်ဝဲန့ၣ်နီၤ မုၢ်ဂ့ၤဖှီၣ်ဂ့ၤန့ၣ်နီၤ အဝဲကျဲးစၢး အိၣ်ဝဲဒၣ်ဒီး Liam ဒီးအဝဲ support ဝဲဒၣ် Liam နီၤ ဒီးအဝဲသ့ၣ်ခံဂၤန့ၣ်နီၤ ပှၤထံၣ်ဝဲဒၣ်လၢအဟးသကိးအဒိတၢ်ဂီၤ ပာ်ထီၣ်လၢ Instagram ကန့ၣ်သ့ၣ်မ့ၢ်နီၤ လီၤဂာ်လၢအဲၣ်ဘၣ်လိာ်ဝဲဒၣ်သးလီၤနီၤ အဲၣ်ဘၣ်လိာ်ဝဲဒၣ်သးလီၤ ဒီး မုၢ်တနံၤလၢနီၤ တၢ်သူၣ်အုးသးအုးဖးဒိၣ်ကဲထီၣ်ဝဲဒၣ်အံၤန့ၣ်နီၤ မ့ၢ်ဝဲဒၣ်လၢလါအီးကထိဘၢၣ် 16 သီအနံၤဒၣ်ဝဲနီၤ ဘၣ်ဆၣ်ဒီးတၢ်ဝဲအံၤန့ၣ် တစးထီၣ်ဝဲဒၣ်လၢလါအီးကထိဘၢၣ် 16 သီဘၣ်နီၤ လၢလါအီးကထိဘၢၣ် 2 သီအနံၤဒၣ်ဝဲန့ၣ် Liam ဒီးအတဲတီမုၣ် Kate ဒၣ်ဝဲန့ၣ်နီၤ အဝဲသ့ၣ်လဲၤဝဲဒၣ်လၢ Buenos Aires လၢ Argentina ဒၣ်ဝဲဖဲန့ၣ်နီၤ ဒီးဘၣ်မနုၤဃိလၢအလဲၤဝဲဒၣ်ဖဲန့ၣ်လဲၣ်နီၤ အလဲၤဝဲဒၣ်တၢ်ဂ့ၢ်န့ၣ်ကဲဝဲဒၣ်လၢ Liam ဒၣ်ဝဲန့ၣ် အဲၣ်ဒိးလဲၤမၤတီထီၣ်ဝဲဒၣ် visa ဒၣ်ဝဲနီၤ လၢတၢ်ကိးဝဲဒၣ်လၢ O1 visa ဒၣ်ဝဲနီၤ လၢကဟဲဝဲဒၣ်လၢကီၢ်အမဲရကၤပူၤအဂီၢ် အဃိန့ၣ် Liam ဒၣ်ဝဲန့ၣ် အဝဲကဲဒၣ် ပှၤ UK မ့ၢ်နီၤ ပှၤလၢ United Kingdom မ့ၢ်ဧါနီၤ အဲကလံးကီၢ်နီၤ အဃိန့ၣ် အဝဲကဟဲဝဲဒၣ်လၢအမဲရကၤဒၣ်ဝဲန့ၣ် လိၣ်ဘၣ်ဒၣ် visa ဒီး visa အိၣ်ဝဲဒၣ်တကလုာ်လၢတၢ်ကိးဝဲဒၣ်လၢ O1 visa, visa ဝဲန့ၣ် ဘၣ်တၢ်ဟ့ၣ်ဝဲဒၣ်လၢပှၤလၢအမံၤဟူသၣ်ဖျါ လၢအအိၣ်ဝဲဒၣ်လၢတၢ်သ့တၢ်လၢ်လီၤဆီ ဒီးဒ်သိး artist သ့ၣ်တဖၣ်နီၤ အဃိန့ၣ် Liam မ့ၢ်ဝဲဒၣ်ပှၤလၢ အတီထီၣ်ဝဲဒၣ် visa ဒ်န့ၣ်မ့ၢ်နီၤ ခီဖျိလၢအဝဲမ့ၢ်ဒၣ်ပှၤသးဝံၣ်တၢ်မံၤဟူသၣ်ဖျါနီၤ အိၣ်ဒီးတၢ်သ့တၢ်လၢ်စ့ၢ်ကီးနီၤ ဘၣ်ဆၣ်ဒီးနီၤ အဝဲသ့ၣ်လဲၤတုၤဝဲဒၣ်လၢ Buenos Aires န့ၣ် လၢလါအီးကထိဘၢၣ် 2 သီဒၣ်ဝဲ ဒီးလဲၤအိၣ်ဝဲဒၣ်လၢ hotel လၢအမံၤမ့ၢ်ဒၣ် Casa Sur Hotel ဒၣ်ဝဲဖဲန့ၣ်နီၤ ဒီးလၢအလဲၤတုၤဝဲဒၣ်န့ၣ်နီၤ Liam အ fans အိၣ်ဒီဒူၣ်နီၤ စံးတၢ်န့ၣ် ပှၤလၢအစဲး ပှၤလၢအဲၣ်အီၤနီၤ ပှၤသးစၢ်နီၤ ဟဲအိၣ်ခိးပာ်ခိၣ်ဒီဒူၣ်နီၤ ဒီးအဝဲကတိၤတၢ်ဒီးအ fans သ့ၣ်တဖၣ်နီၤ ဒိဝဲဒၣ်တၢ်ဂီၤ sign န့ၢ်ဝဲဒၣ် autograph နီၤ အဝဲန့ၣ်လီၤဂာ်လၢအဝဲန့ၣ်တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးလီၤ ဒီးဘၣ်လီၤဘၣ်စးလီၤဖဲန့ၣ်ဆၢကတီၢ်နီၤ ဘၣ်ဆၣ်ဒီးအဝဲတဲာ်တီလဲၤအိၣ်ဝဲဒၣ်ဒီးအီၤနီၤ တုၤဝဲဒၣ်လၢလါအီးကထိဘၢၣ် 14 သီနီၤ ဘူးထီၣ်ဝဲဒၣ်လၢခံနွံညါနီၤ Liam တဝဲန့ၣ် တၢ်ကီတၢ်ခဲအိၣ်ဝဲဒၣ်တမံၤလၢဘၣ်ဃးဝဲဒၣ်လၢ visa ဘၣ်မနုၤဃိလဲၣ်နီၤ လၢလဲၤတီထီၣ်ဝဲဒၣ် visa ဝဲအံၤန့ၣ် ပှၤ interview နၤဒီးပှၤသံကွၢ်နၤနီၤ မ့ၢ်န အီတၢ်မူၤတၢ်ဘှီဒီးသံအိၣ်ဂၤဧိၤဒီးနတၢ်ဂ့ၢ်ကီလၢတၢ်မူၤတၢ်ဘှီအိၣ်ဧါ. အဲၣ်ဒိးစံးဒၣ်န့ၣ် မ့ၢ်ပှၤတဂၤလၢအီတၢ်မူၤတၢ်ဘှီဒီး နမၤကမၣ်တၢ်မ့ၢ်ဂ့ၤနီၤ ကဲထီၣ်ခီဖျိလၢတၢ်မူၤတၢ်ဘှီဒ်န့ၣ်အိၣ်အါန့ၣ်မ့ၢ်နီၤ. ဒီး box ဝဲန့ၣ် အဝဲဘၣ် check ဝဲဒၣ် yes ဘၣ်မနုၤဃိလဲၣ် ဖဲလၢအဝဲဟဲအိၣ်လၢအမဲရကၤခါလၢအသးဝံၣ်တၢ်ဆၢကတီၢ်န့ၣ် အဝဲလၢသူတၢ်မူၤတၢ်ဘှီဒီးအီသံးမူၤမ့ၢ်နီၤ ဒ်န့ၣ်အဃိန့ၣ်နီၤ လဲၤဝဲဒၣ်လၢ rehab နီၤ ဘၣ်လဲၤကူစါယါဘျါသးန့ၣ် အိၣ်ဝဲဒၣ်တဘျုးဘျီအဃိန့ၣ် record အိၣ်ဝဲဒၣ်လီၤမ့ၢ်နီၤ. အဃိသတးန့ၣ် ဖဲန့ၣ်ဆၢကတီၢ်န့ၣ် Liam တဝဲန့ၣ်နီၤ အသူဝဲဒၣ်တၢ်မူၤတၢ်ဘှီန့ၣ် စှၤလီၤဝဲဒၣ်ဖးဒိၣ်ညါ အ control ဝဲဒၣ်အသးန့ၢ်လံ. ဘၣ်ဆၣ်ဒီးနီၤ တဲဝဲဒၣ်လၢ 17 သီအနံၤနီၤ လါ October 17 သီအနံၤန့ၣ် အဝဲအ ရက်ချိန်း အိၣ်ဝဲဒၣ်နီၤ appointment အိၣ်ဝဲဒၣ်လၢကဘၣ်လဲၤဝဲဒၣ်လၢ အမဲရကၤ embassy လၢအအိၣ်ဝဲဒၣ်လၢ Buenos Aires, Argentina ဖဲန့ၣ် လၢကလဲၤဟံးန့ၢ်ဝဲဒၣ်အ visa ဘၣ်ဆၣ်ဒီးနီၤ တၢ်စံးဝဲဒၣ်နီၤ လၢ 16 သီနံၤတဝဲန့ၣ်နီၤ အဝဲတဝဲန့ၣ်နီၤ အဆီတလဲဝဲဒၣ် အတလီၤဂာ်လၢပှၤတဂၤဃီလီၢ်ဘၣ်နီၤ အမဲာ်ချံတဝဲန့ၣ်ဂီၤနီၤ ဘျီဒ်န့ၣ်နီၤ အတဲနာ်က့သ့ၣ်န့ၣ်နီၤ လီၤဂာ်လၢအထးခိၣ်ဃၢအပျံၤဃၢနီၤ ဘျီဒ်န့ၣ်နီၤ လီၤဂာ်လၢအကစၢ်တဝဲန့ၣ် ပၢၤဝဲဒၣ်အသးတန့ၢ်ဘၣ် တနီၣ်သူၣ်နီၣ်သးမုာ်နီၢ်ဘၣ် လီၤဂာ်ဒ်သိးပှၤတၢ်မူၤတၢ်ဘှီ ပှၤသူဝဲဒၣ်တၢ်မူၤတၢ်ဘှီနီၤ ဒီးစးထီၣ်လၢအတဲာ်တီမုၣ် အဝဲန့ၣ် Kate ဟဲက့ၤဝဲဒၣ် ဟးထီၣ်ဝဲဒၣ်နီၤ လၢ 14 သီနံၤဒီး ဟဲဝဲဒၣ်လၢ Florida မ့ၢ်နီၤ အဝဲအဲၣ်ဒိးဟဲပိာ်ဝဲဒၣ်တဲာ်တီမုၣ်ခံလၢ Florida မ့ၢ် လၢတၢ်န့ၣ်ဃိလဲၤတီထီၣ်ဝဲဒၣ် visa နီၤ ဘၣ်ဆၣ်ဒီးတၢ်တံာ်တာ်ထီၣ်ကန့ၣ်ဒီး စးလၢအတဲာ်တီမုၣ်ဟးထီၣ်န့ၣ်နီၤ အဝဲကစးထီၣ်သူဝဲဒၣ်တၢ်မူၤတၢ်ဘှီမ့ၢ်နီၤ အဃိန့ၣ် ဒ်သိး အတၢ်တူၢ်ဘၣ်ကအိၣ်ဝဲဒၣ်လၢအတူၢ်ဝဲဒၣ်တန့ၢ်ဘၣ် မ့ၢ်ကွၢ်ပှၤလၢအသူဝဲဒၣ်တၢ်မူၤတၢ်ဘှီန့ၣ် တၢ်လၢအတၢ်တူၢ်ဘၣ်န့ၣ်နီၤ ယိာ်ဝဲဒၣ်တုၤဒၣ်လၢအတူၢ်ဝဲဒၣ်တန့ၢ်ဘၣ် ဆိကမိၣ်ဝဲဒၣ်လၢတၢ်မူၤတၢ်ဘှီန့ၣ် မ့ၢ်အီၣ်ဝဲဒၣ်ဒီးကမၤစၢၤဝဲဒၣ်အီၤမ့ၢ်နီၤ ဒ်သိးမ့ၢ်ဝဲဒၣ်ကန့ၢ်ကသးပ့ၤနီၣ်ကွံာ်ဝဲဒၣ်နီၤ အဃိန့ၣ် အဝဲအတၢ်တူၢ်ဘၣ်အိၣ်ဒီဒူၣ်ညါနီၤ ဘျီအတဲာ်တီမုၣ်ဟးထီၣ်ကန့ၣ်ဘၣ်ဒီး အဝဲအိၣ်တ့ၢ်တဂၤအီၤန့ၣ် အသူၣ်ဘၣ်ဒိသးဘၣ်ဒိဆိကမိၣ် တမ့ၢ်အသးဘၣ်ဒိလၢအတဲာ်တီမုၣ်က့ၤသဒၣ်ဆိဘၣ်မ့ၢ်နီၤ သးဘၣ်ဒိလၢတၢ်ဂ့ၢ်တၢ်ကျိၤအဂၤနီၤ အတၢ်ဆိကမိၣ်သ့ၣ်ဘၣ်ကအိၣ်ဝဲဒၣ်ဒီဒူၣ်လီၤနီၤ ဒီးလၢဖဲန့ၣ် ယအဲၣ်ဒိးတဲဒၣ်စဲးနီၤ ပပာ်ဒ့ၣ်ပာ်ကမၣ်ဝဲဒၣ်တဲာ်တီမုၣ်တသ့ဘၣ်နီၤ ပှၤနီၤကတဲဒၣ်အၢနီၤ ဘၣ်မနုၤဃိနပာ်တ့ၢ်အီၤလဲၣ်နီၤ လၢအခီၣ်ထံးဒၣ်လဲာ် ယဆိကမိၣ်ကန့ၣ်မ့ၢ်နီၤ ဘၣ်မနုၤဃိနပာ်တ့ၢ်အီၤထဲတဂၤ ဘၣ်မနုၤဃိနဟဲက့ၤလဲၣ် နဆိကမိၣ်စၢ်ကွၢ် နပာ်အဲၣ်တီပှၤတဂၤလီၤ နလဲၤဟးခံနွံညါနီၤ ခံနွံညါဝဲန့ၣ်ဒီး နတၢ်ဖံးတၢ်မၤကအိၣ်လီၤ နဘၣ်ဟဲက့ၤလၢဟံၣ်လၢဃီစ့ၢ်လီၤမ့ၢ်ဧါနီၤ တမ့ၢ်နကဲဒီမါဝၤက့ဘၣ်မ့ၢ်ဧါနီၤ အဃိသတးန့ၣ် အဝဲဆိကမိၣ်ဝဲဒၣ် အီ ယကဟဲက့ၤဆိဝဲဒၣ် ဒီး Liam အ visa မ့ၢ်န့ၢ်ဒီးကဟဲတဝဲကန့ၣ်မ့ၢ်ဧါနီၤ တၢ်ဖံးတၢ်မၤဒီး အကစၢ် personal life ကအိၣ်စ့ၢ်ကီးလီၤ. အဃိန့ၣ်နီၤ အဝဲန့ၣ် အဝဲဟဲက့ၤဝဲဒၣ်ဝံၤလီၢ်ခံန့ၣ် တၢ်မၤသးသ့ၣ်တဖၣ်န့ၣ်နီၤ Liam တဝဲန့ၣ် အတၢ်အိၣ်သးတဝဲန့ၣ်နီၤ နးထီၣ်ဝဲဒၣ်နီၤ လီၤဆီဒၣ်တၢ်လၢအ mental health နီၤ ဒီးလၢ 16 သီအနံၤတဝဲန့ၣ် hotel ပှၤမၤတၢ်ဖိတဝဲန့ၣ် ကိးဝဲဒၣ်ပလဲဒ်နီၤ အကိးဝဲဒၣ် ပလဲန့ၣ် တတဲဝဲဒၣ်လၢ မတၤမတၤ ယၢၤထီၣ်ဝဲဒၣ်အမံၤဘၣ် နာ်က့တဲဒၣ်နီၤ ပှၤဟဲအိၣ်လၢအသ့ၣ် hotel တဝဲနီၤ သူၣ်ဂဲၤဖးခူဝဲဒၣ်နီၤ ဘျီမၤဟးဂီၤဝဲဒၣ်တၢ်ဖိတၢ်လံၤနီၤ ကတၢၢ်ဝံၤတဂီၤဒီးမၤသ့ၣ်ဖးတၢ်ကန့ၣ်နီၤ ဘျီဖဲန့ၣ်န့ၣ်နီၤ ပလဲတဝဲန့ၣ်နီၤ တဲဝဲဒၣ်လၢ okay နီၤ အဝဲန့ၣ် မၢအခံအိၣ်ဝဲကလၢဒၢခီနီၤ အဃိသတးန့ၣ် အဝဲသ့ၣ်တၢ်စံးဝဲဒၣ်လၢလီၤတံၢ်ဃာ်ဝဲဒၣ် Liam လၢအကစၢ် အ room မ့ၢ်နီၤ အဒၢခီအိၣ်ဒ်သိးအသုတဟးထီၣ်ဒီး ဟးမၤဘၣ်ဒိဘၣ်ထံးမၤဟးဂီၤတၢ်တဂ့ၤမ့ၢ်နီၤ ဘၣ်ဆၣ်ဒီးဖဲလၢပှၤကိးနၤဝဲခါန့ၣ် တဲဒၣ်နီၤ ဟဲမ့ၢ်ချ့မ့ၢ်နီၤ လီၤဂာ်လၢတၢ်ဘၣ်ယိၣ်ဝဲဒၣ်လၢပှၤတဂၤအံၤန့ၣ် ကမၤဆါလီၤအသးနီၤ လီၤဂာ်လၢနီၤ Liam တဝဲန့ၣ်နီၤ ကဘၣ်သူဝဲဒၣ်တၢ်မူၤတၢ်ဘှီးန့ၣ် ဖးဆူၣ်ညါနီၤ ဒီးဒီပုၢ်ဝဲၢ်နီၤ တၢ်မူၤတၢ်ဘှီးလၢ celebrity သူသ့ၣ်တဖၣ်န့ၣ်ဧါ ဖူၣ်ဒိၣ်မးနီၤ အကလုာ်အမျိုးအါမး ပတထံၣ်ဘူးနၢ်ဟူဘူးမးဒၣ်လဲာ်ဘၣ်နီၤ အဃိန့ၣ်နီၤ တၢ်စံးဝဲဒၣ်နီၤ ကမ့ၢ်ဝဲဒၣ်ဖဲလၢ ဟါလီၤခီ 5 နၣ်ရံၣ်တဝဲဖဲန့ၣ်န့ၣ်နီၤ အဝဲလီၤတဲာ်သံဝဲဒၣ်နီၤ ဒီးအလီၤတဲာ်အီၤန့ၣ် ပှၤထံၣ်ဝဲန့ၣ်န့ၣ်နီၤ ပှၤကိးဝဲဒၣ် 911 နီၤ emergency ဟဲဝဲဒၣ်နီၤ ဘၣ်ဆၣ်ဒီးနီၤ emergency ဟဲတုၤဝဲဒ်န့ၣ် Liam တဝဲန့ၣ်နီၤ အဝဲဘၣ်ဒိဘၣ်ထံးန့ၣ်နးတလၢနီၤ အဃိသတးန့ၣ် တၢ်ကမၤစၢၤဝဲဒၣ်န့ၣ် တၢ်မုၢ်လၢ်တအိၣ်လၢၤဘၣ်မ့ၢ်နီၤ တၢ်စံးဝဲဒၣ် အဝဲလီၤတဲာ်န့ၣ်နီၤ အဝဲလီၤတဲာ်ဒၣ်န့ၣ်နီၤ တလီၤဂာ်ဝဲဒၣ်ဒ်သိးလၢ အဖုသံလီၤအသးဘၣ်နီၤ လီၤဂာ်ဝဲဒၣ်ဒ်သိးလၢအတနီၣ်သူၣ်နီၣ်သးဝဲဒၣ်ဘၣ် မ့တမ့ၢ်ဒီး ဘၣ်သ့ၣ်သ့ၣ်တၢ်မူၤတၢ်ဘှီးအဃိဒီးနီၤ ကဆိကမိၣ်ဝဲဒၣ်ပှၤကၢတံၢ်တြဲၤလၢန့ၣ် ယကဟးထီၣ်လၢအံၤဒီး ကစံၣ်လီၤဝဲဒၣ်ကန့ၣ်လီၤနီၤ တလီၤဂာ်စ့ၢ်ကီးဝဲဒၣ်လၢအသ့ၣ်ညါဝဲဒၣ်လၢအလီၤတဲာ်ဘၣ်နီၤ အဃိသတးန့ၣ် ဖဲလၢအလီၤတဲာ်အခါန့ၣ်နီၤ ဘၣ်သ့ၣ်သ့ၣ်အတနီၣ်သူၣ်နီၣ်သးမုၢ်မုၢ်နီၢ်နီၢ်ဒၣ်လဲာ်ဘၣ်နီၤ. ဒီး emergency responder ဟဲဒီးအဝဲသ့ၣ်ဆဲးကွၢ်ဝဲဒၣ်နီၤ, သ့ၣ်ညါဒၣ်လၢတၢ်မုၢ်လၢ်တအိၣ်လၢၤဘၣ်နီၤ, ဒီးက့ၤကၠိဝဲဒၣ်အီၤနီၤ. ဒီးဖဲလၢတၢ်မၤသးကါအံၤဒီး ပလံးဟဲစ့ၢ်ကီးလီၤနီၤ, investigator ဘၣ်မနုၤဃိလဲၣ် အရ့ဒိၣ်ဒိၣ်မး, Liam မ့ၢ်ပှၤမံၤဟူသၣ်ဖျါတဂၤ, Liam ဒီးအဝဲန့ၣ်နီၤ အဟဲဝဲဒၣ်လၢပှၤထံပှၤကီၢ်ဝဲန့ၣ် အကဲဒၣ်တမှံၤနီၤ, အဃိန့ၣ် ပှၤကိးဝဲဒၣ်ပလံးဝဲန့ၣ် ပလံးဟဲဝဲန့ၣ် ပှၤလဲၤနုာ်ဝဲဒၣ်လၢအဒၢးခါရိၤန့ၣ် လၢ hotel လၢအအိၣ်ဝဲန့ၣ်ယါနီၤ, တၢ်ဝဲန့ၣ် ပံပာ်မ့ၢ်နီၤ ဒ်သိးတၢ်ဖိတၢ်လံၤသ့ၣ်တဖၣ်န့ၣ်မ့ၢ်နီၤ တၢ်သးလၢ အိၣ်လၢ သ့ၣ်ဘၣ်ဖီခိၣ်သ့ၣ်မတၤသ့ၣ်ဘၣ် တၢ်မူၤတၢ်ဘှီသ့ၣ်အိၣ်ဝဲဒၣ်ဒီဒူၣ်နီၤ, ကသံၣ်ကသီလၢအအီဝဲဒၣ် ပံဝါနီၤ ketamine တၢ်တဒူၣ်န့ၣ် ဆူၣ်တပှၢ်လီၤ, တၢ်တဒူၣ်န့ၣ် နအီန့ၣ် တုၤဒၣ်လဲာ်လၢနဟးထံၣ်မှံနီၢ်ကၠိဒၣ်ယ့ၣ်လီၤနီၤ, အဃိသတးန့ၣ် တၢ်မူၤတၢ်ဘှီသ့ၣ်တဖၣ်ဒီဒူၣ်နီၤ, အဃိသတးန့ၣ်နီၤ ဖဲလၢပှၤစံးကွၢ်ဝဲဒၣ်အသွံၣ်န့ၣ် တၢ်ထံၣ်စ့ၢ်ကီးဝဲဒၣ်လၢ တၢ်မူၤတၢ်ဘှီအိၣ်ဝဲဒၣ်လၢအသွံၣ်တဟီၣ်ကျါန့ၣ် ဖးဆူၣ်ညါနီၤ, ဆူၣ်န့ၢ်ဒံးဝဲဒၣ်လၢအဝဲန့ၣ် Norman န့ၣ်နီၤ, အဘျီသ့ၣ်တဖၣ်လၢအဆံးဝဲဒၣ်နီၤ, အဃိန့ၣ် အဝဲတၢ်သံဝဲအံၤန့ၣ်နီၤ ပလံးဒဝဲ investigate ဝဲဒၣ် ဘၣ်ဆၣ်ဒီး ဖျါလီၤဂာ်ဝဲဒၣ်လၢကဲဝဲဒၣ် accident တခါနီၤ, အဝဲတဝဲန့ၣ်နီၤ အ mental health အိၣ်ဝဲဒၣ်နီၤ, တၢ်တူၢ်ဘၣ်ခီၣ်ဘၣ်နီၤ, သးတၢ်တူၢ်ဘၣ်ခီၣ်ဘၣ်အိၣ်ဝဲဒၣ်ဒီး သူဝဲဒၣ်တၢ်မူၤတၢ်ဘှီနီၤ, ဒီးလၢတၢ်မူၤတၢ်ဘှီဝဲအဃိန့ၣ် အဝဲတနီၣ်သူၣ်နီၣ်သးဘၣ်အဃိန့ၣ်နီၤ, ကဆိကမိၣ်ဝဲဒၣ်လၢကဟးထီၣ်ဝဲဒၣ် ကစံၣ်လီၤဝဲဒၣ်နီၤ, ဘၣ်သ့ၣ်သ့ၣ်အကွၢ်လီၤဝဲဒၣ်န့ၣ် တဖျါဝဲဒၣ်လၢကထီထဲန့ၣ်ဘၣ်, ဘၣ်ဆၣ်ဒီးအဝဲအိၣ်ဝဲဒၣ်လၢ hotel န့ၣ် သၢကထၢတကထၢနီၤ, ဒီးတၢ်လီၢ်လၢအဝဲလီၤတဲာ်သံဝဲဒၣ်န့ၣ် ကအိၣ်ဝဲဒၣ်လၢအပ့ၢ် 30 ညါနီၤ, အဃိသတးန့ၣ် အဝဲဘၣ်ဒိဝဲဒၣ်နးနးကလဲာ်ဒီး တၢ်မူၤတၢ်ဘှီစ့ၢ်ကီးန့ၣ် အိၣ်လၢအကိာ်ပူၤဒီဒူၣ်စ့ၢ်ကီးမ့ၢ်နီၤ, အဃိန့ၣ် ကဘၣ်ဒိစ့ၢ်ကီးဒၣ်သူၣ်အီၣ်သးကဖုကလ့ၢ်ကမီၤဒီး အဝဲသံဝဲဒၣ်နီၤ, ဒီးတၢ်နံၤလၢအဝဲသံန့ၣ်နီၤ ပှၤလၢအအဲၣ်ဘၣ်အီၤသ့ၣ်တဖၣ်နီၤ ဟဲဝဲဒၣ်ဒီဒူၣ်နီၤ, တနီၤန့ၣ်ဟဲကၠီဝဲဒၣ်အဝဲအဂီၤနီၤ, ဒ်သိးပှၤသးစၢ်မုၣ်ဖိလၢအစွဲဝဲဒၣ်လၢအဒိၣ်ထီၣ်သီလံၤလံၤဆ့နီၤ, ကၠီဝဲဒၣ်အဂီၤသ့ၣ်မတၤသ့ၣ်နီၤ, ဒီးလၢတၢ်သးအုးပူၤမ့ၢ်နီၤ, အဝဲသ့ၣ်ဟဲပာ်ဖျါထီၣ်ဝဲဒၣ်တၢ်သးအုးဘျီ ဒွဲၣ်ထီၣ်ဝဲဒၣ်တၢ်သးအုးအပနဲနီၤ, မ့ၢ်ဝံၤန့ၣ်နီၤ အဝဲသ့ၣ်ဟီၣ်ဒၣ်ယၢၤတၢ်မ့ၢ်နီၤ, မဲာ်ထံလီၤဝဲဒၣ်နီၤ, ဝံၤဒီးအဝဲသ့ၣ်က့ၤသကိးဝဲဒၣ်လၢဟံၣ်နီၤ, ဒီးလၢ လံယသံဝံၤဝဲဒၣ်အလီၢ်ခံန့ၣ်နီၤ, One Direction band နီၤ, ဒ်သိးပှၤလၢအသးဝံၤသကိးဘၣ်တၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ် post လီၤဝဲဒၣ်လၢအ social media နီၤ, လၢအဝဲသ့ၣ်သးဘၣ်ဒိဝဲဒၣ်ဆံးအါလဲၣ်နီၤ, လၢအဒီပုၢ်ဝဲၢ်ခွါတဂၤအံၤနီၤ, အဝဲ အသးသမူတဝဲနီၤ ဘၣ်ဟးထီၣ်ဝဲဒၣ်ဒ်အံၤနီၤ, အဝဲတၢ်လီၤမၢ်ဖးဒိၣ်လၢအဝဲသ့ၣ်အဂီၢ်နီၤ, တကးဒံးဘၣ်န့ၣ်နီၤ Zayn Malik လၢအကဲဝဲဒၣ် One Direction member တဂၤစ့ၢ်ကီးနီၤ, လၢတဘျီခါသးဝံၤသကိးတပူၤဃီဒီး အဝဲအိၣ်ဝဲဒၣ်ထူလၢတလါညါအံၤန့ၣ် အဝဲကဟးသးဝံၤဒၣ် stage show မ့ၢ်ဧါ, ဘၣ်ဆၣ်ဒီးအဝဲပတုာ်ပာ်စၢၤဝဲဒၣ်နီၤ, တဲဒၣ်ခီဖျိလၢအဒီပုၢ်ဝဲၢ်ခွါတဂၤဝဲအံၤန့ၣ်နီၤ သံဝဲဒၣ်တတုၤကလးအဃိန့ၣ် အဝဲစ့ၢ်ကီးန့ၣ် အိၣ်ဒီးသးတၢ်တူၢ်ဘၣ်ခီၣ်ဘၣ်နီၤ, အဃိန့ၣ် သုးက့ၤဝဲဒၣ်တၢ်ဆၢကတီၢ်လၢလါ January မးန့ၣ် ကဟးသးဝံၤကဒါက့ၤဝဲဒၣ်တၢ်နီၤ, ဒ်န့ၣ်အသိးန့ၣ်နီၤ အဝဲအဖိခွါအမိၢ်မ့ၢ်နီၤ, ဖိခွါအမိၢ်လၢအမ့ၢ်ဝဲဒၣ်တဘျီခါအသဲၣ်သီမုၣ်နီၤ Cher စ့ၢ်ကီးန့ၣ်နီၤ ကွဲးလီၤဝဲဒၣ်နီၤ လၢ Liam သံဝဲဒၣ်ဒ်န့ၣ်နီၤ ကဲဝဲဒၣ်လၢ လီၤဂာ်ဒ်သိးလၢဟီၣ်ခိၣ်တဝဲန့ၣ်နီၤ သဘှံးနီၤ ဟီၣ်ခိၣ်ဟူးဒီးအဝဲန့ၣ် ကဲဒၣ်တၢ်လီၤမၢ်ဖးဒိၣ်နီၤ, ဒီးအသဲၣ်သီမုၣ်တဂၤစ့ၢ်ကီးနီၤ တဲဒၣ်လၢ တၢ်လၢအပူၤကွံာ်ခံသီသၢသီန့ၣ်နီၤ လီၤဂာ်လၢ တမ့ၢ်ဝဲဒၣ်ဒ်သိးတၢ်နီၢ်ကီၢ်ဘၣ်, လီၤဂာ်လၢအကဲတၢ်မံမီၢ်မ့ၢ်နီၤ, ဘၣ်မနုၤဃိလၢအဝဲအိၣ်ဝဲဒၣ်ဒီး Liam ဒီးဝဲန့ၣ်နီၤ အပူၤကွံာ်တနွံလီၤ ဟဲက့ၤဝဲဒၣ်န့ၣ် အိၣ်ခံသီဝံၤအလီၢ်ခံန့ၣ်နီၤ Liam သံနီၤ, အဃိသတးန့ၣ်နီၤ အဝဲကွဲးလီၤဝဲဒၣ် Liam နီၤ နကဲဝဲဒၣ်ယ angel နီၤ, ဒီးထီဘိန့ၣ်နီၤ နတၢ်ကတိၤလၢအမုာ်နီၤ ဒီးနတၢ်အဲၣ်တၢ်ကွံနီၤ kindness သ့ၣ်တဖၣ်န့ၣ်နီၤ ယတသးပ့ၤနီၣ်ဘၣ်, ဒီးတဲဒၣ်ယကအဲၣ်နၤလၢယသးသမူ တစိၤဒၣ်ယသးန့ၣ် ယကအဲၣ်နၤနီၤ, အဝဲကွဲးဝဲဒၣ်ဒ်န့ၣ်လၢ Instagram နီၤ, ဒီးလၢအဒိၣ်အါန့ၣ်နီၤ ပှၤလၢအလီၤသးကညီၤဒိၣ်ကတၢၢ်န့ၣ်နီၤ Liam အမိၢ်အပၢ်နီၤ, ဘျီဒ်န့ၣ် အဒီပုၢ်ဝဲၢ်မုၣ်နီၤ, အဝဲသ့ၣ်အဲၣ်ဘၣ်ဒၣ် Liam ဒိၣ်နီၢ်မးနီၤ, ဘျီန့ၣ် သ့ၣ်ညါဝဲဒၣ်လၢ Liam န့ၣ် အိၣ်ဝဲဒၣ်ဒီးအတၢ်တူၢ်ဘၣ်မ့ၢ်နီၤ, သ့ၣ်ညါဝဲဒၣ်လၢ Liam တဝဲန့ၣ် ဂဲၤလိာ်ဝဲဒၣ်နီၤ လၢကထူၣ်ဖျဲးထီၣ်ဝဲဒၣ်လၢ တၢ်မူၤတၢ်ဘှီအကျါစ့ၢ်ကီးနီၤ, ဘၣ်ဆၣ်ဒီးနီၤ လၢတတုၤကလးအပူၤတဝဲနီၤ mental health နီၤ, ဒီးတၢ်မူၤတၢ်ဘှီနီၤ အဃိတဝဲန့ၣ်နီၤ Liam တဝဲန့ၣ် ဘၣ်ဟးထီၣ်ကွံာ်ဝဲဒၣ်လၢဟီၣ်ခိၣ်ဝဲအံၤန့ၣ်နီၤ ဆူၣ်ဆူၣ်ချ့ချ့, ဒီးအဝဲသံဝံၤန့ၣ်နီၤ အပၢ်တဝဲန့ၣ် လဲၤဝဲဒၣ်လၢ အဝဲန့ၣ် Buenos Aires တဝဲနီၤ လဲၤမၤန့ၢ်က့ၤဝဲဒၣ်အဝဲသံကၠိတဝဲနီၤ အ body မ့ၢ်နီၤ, ဘျီလဲၤစ့ၢ်ကီးဝဲဒၣ် hotel လၢ Liam လီၤတဲာ်သံဝဲဒၣ်လီၤနီၤ, ဘျီန့ၣ် ကွၢ်ကၠိလီၤဝဲဒၣ်တၢ်နီၤ, ဒီးတၢ်စံးဝဲဒၣ်အဝဲသံဝံၤန့ၣ်နီၤ လၢဝ့ၢ်တဘျုးဖျၢၣ်နီၤ Mexico City နီၤ ဝ့ၢ်ဒီး Copenhagen နီၤ, ဒီး Hurok နီၤ အဝဲန့ၣ်ဝ့ၢ်ဖးဒိၣ်တဘျုးဖျၢၣ်တဝဲန့ၣ်နီၤ ပှၤလၢအအဲၣ်ဘၣ်ဝဲဒၣ်လံာ်ယါသ့ၣ်တဖၣ်န့ၣ် အဝဲသ့ၣ်ဒွဲၣ်ဝဲဒၣ်ပနဲနီၤ ဒီးဟဲပာ်လီၤဝဲဒၣ်ဒ်သိးဖီကွီၢ် တၢ်သးအုးဖီကွီၢ်နီၤ ဒီးတၢ်သ့ၣ်နီၣ်သ့ၣ်တဖၣ်နီၤ ပှၤလၢအဲၣ်ဘၣ်ဝဲဒၣ်အီၤန့ၣ် အိၣ်ဝဲဒၣ်ဒီဒူၣ်ဒီထၢမ့ၢ်နီၤ. အဃိသတးန့ၣ် အဝဲတၢ်သံဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိနီၤ. ပှၤလၢအသ့ၣ်ညါအီၤဂ့ၤ ပှၤလၢအတသ့ၣ်ညါအီၤဂ့ၤန့ၣ်နီၤ ပှၤမ့ၢ်နၢ်ဟူဘၣ်ဝဲအဂ့ၢ်ဝဲန့ၣ်နီၤ ပှၤသးဘၣ်ဒိဝဲဒၣ် ကိးဂၤလီၤမ့ၢ်နီၤ. အဃိသတးန့ၣ် ဒ်သိးယတဲလီၤနီၤ Liam န့ၣ် မ့ၢ်ပှၤတဂၤလၢအသးဂ့ၤဒိၣ်နီၤမး အဝဲအိၣ်ဝဲဒၣ်လၢ talent နီၤ ဘၣ်ဆၣ်ဒီး အဝဲမံၤဟူသၣ်ဖျါနီၤ စးထီၣ်လၢအအိၣ်ဝဲဒၣ်နီၤ 16 နံၣ် 17 နံၣ်ကန့ၣ်နီၤ တၢ်ဝဲန့ၣ်တမ့ၢ်ဝဲဒၣ်တၢ်အိၣ်မူလၢအဘီအညီဘၣ်နီၤ pressure အိၣ်ဝဲဒၣ်အါမးဒီး ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အိၣ်ဝဲဒၣ်အါမးနီၤ အသးတၢ်တူၢ်ဘၣ်တဝဲနီၤ ကတူၢ်ဘၣ်ဝဲဒၣ် lonely နီၤ ကတူၢ်ဘၣ်ဝဲဒၣ်လၢအအိၣ်သယုၢ်ဧါနီၤ ကတူၢ်ဘၣ်ဝဲဒၣ်လၢဝဲန့ၣ် ပှၤကတိၤထါအီၤလၢ social media ပူၤသ့ၣ်ဧါနီၤ အိၣ်ဒီဒူၣ်နီၤ တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ် တုၤလၢအဝဲတဝဲအသးသမူတဝဲန့ၣ်နီၤ လီၤဘျၢဝဲဒၣ်လၢတၢ်မူၤတၢ်ဘှီးဒီးဟးထီၣ်ဝဲဒၣ်န့ၣ် လၢတၢ်သးအုးနီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်စံးဝဲဒၣ်နီၤ ပှၤလၢအသးဂ့ၤန့ၣ် အသံဝဲဒၣ်ချ့နီၤ ပှၤလၢအသးတဂ့ၤဘၣ်န့ၣ် အိၣ်မူဘၣ်ထီနီၤ အဝဲန့ၣ်ကမ့ၢ်ဝဲဒၣ်တၢ်ဂ့ၢ်ဝဲအံၤ သုဝဲစ့ၢ်ကီးနီၤ သုဒိကနၣ်ဒီး သုမ့မ့ၢ်ဝဲဒၣ်ပှၤလၢအသ့ၣ်ညါဝဲဒၣ်လံ ခီဖျိလၢယ story ဝဲအံၤအဃိန့ၣ်နီၤ သုတူၢ်ဘၣ်ဝဲဒၣ်ဒ်လဲၣ် ကွဲးလီၤဝဲဒၣ်လၢ comment ပူၤနီၤ ဟ့ၣ်စ့ၢ်ကီးယ thumbs up နီၤ share ဝဲဒၣ် video ဝဲအံၤ ဒီးသုမ့ၢ်ကွၢ်ဝဲဒၣ် channel အဆိကတၢၢ်တဘျီန့ၣ်နီၤ subscribe ပာ်စၢၤနီၤ လၢ follow စ့ၢ်ကီးဒၣ် Facebook page နီၤ နကနၢ်ဟူဘၣ်ဝဲဒၣ်နီၤ တၢ်မၤသးနီၢ်ကီၢ်လၢအမုာ်ဒ်အံၤသ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး. Rest in peace, Liam Payne.